ဆိၣ်လၢပှၤယိၤကျိ အိ တဲလၢတက့ၢ်ဘၣ်လံ. ကဲနီၤ ဟါလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲး တဟါညါအံၤဃီဒီး ပဟဲ ကလဲၤအီၣ်ပှၤမူး လၢကျိဖးခံ, အဝဲဒၣ်စီၤကျိဖးလံာ်ယိၤတဘၣ်ဘၣ်တဲဝဲ ကျိပဲခံ, ကျိပဲခံဒီး နမါမ့ၢ်ပဲခံဒီး နဒွးဘၣ် အဘၣ် ကဘၣ်ပဲဝဲလဲၣ်, ကဘၣ်ပဲဝဲလၢ အခီပညီလၢ နနၢၤဒုၣ်နၢၤဒါလံ. ကဲ ကီးဒၣ်န့ၣ် တၢ်ဂ့ၢ်တၢ်ကျိၤတမံၤမံၤယါလၢနကတဲ ဂိၤမီၣ်တကိး သမူတကိး, ယတဲအဂၤနီတမံၤဘၣ်, ပှၤကညီယၤအါမံၤလၢယဘၣ်တၢ်ဒူ, ယအိၣ်လၢဒၢးန့ၣ်, နဘၣ်တၢ်ဒူ, တဲမ့ၢ်ဒိၣ်ဘၣ်နီၢ်ဟူဘၣ်, ယဟိးထီၣ်မီၤဃီယၤ, ယမါဒုးယၤ, မဟါနလဲၤဖဲလဲၣ် ကယၤ, ဒီးမဟါဒီး ယလဲၤဘူးသ့ၣ်မုၣ်တဲ ယလဲၤမၤစၢၤတကိးတၢ်, တမ့ၢ်ဝဲနၤတဲဝဲ, နကဘၣ်မၤတၢ်မၤလၢအဂၤအိၣ်တပူၤကဲနၤ, ဒီးဟးမၤယဲၢ်မတၤလဲၣ်န့ၣ် ယတဲအီၤ ဘၣ်လီၤတဲ မ့ၢ်မနုၤသ့ၣ်သ့ၣ်မၤကီၢ်ခါန့ၣ် တဲဝဲ နတၢ်လၢ တိၢ်ဝဲယကပာ်အိၣ်မးကိၢ်ကိၢ်န့ၣ်, နၤနဘၣ်မၤပူၤနဟါ နပျီၢ်သီဘၣ်ဂ့ၤတဲဝဲ, ယတဲတလဲၤနီတပူၤဘၣ်, မဟါန့ၣ် ယလဲၤဘူးစၢၤယကိးသ့ၣ်မုၣ်တဲ, ဝံၤလီၤယဟးက့ၤမုာ်လၢဒၢး, မုၢ်ဆူၣ်ဒီးယဟးက့ၤမုာ်, နတၢ်ခူသူၣ်ကဘၣ်အိၣ်နီၤတဲ, ယသ့ၣ်ညါဒ်နဒွးဘၣ် တၢ်ခူသူၣ် ယတဲ စးထီၣ်လၢ အဲၣ်လၢနၤန့ၣ် တၢ်ခူသူၣ်န့ၣ် တဲတဂ့ၤ, တၢ်လီၤမၢ်တကဲမးတအိၣ်ဘၣ်တဲ, လၢနဃိန့ၣ် ယပာ်တ့ၢ်ပရူးဖဲန့ၣ်န့ၣ်, ယတၢ်ဝံၤလၢကၠီ, ယတၢ်ဝံၤလၢကၠီ, ယဟ့ၣ်က့ၤထဲနၤတဂၤလီၤ, ဟ့ၣ်န့ၣ်ထဲနၤဂၤလီၤ, အဝဲန့ၣ်တနာ်ယၤဘၣ်, ပီနၤနၤဘၣ်, ပှၤမုၣ်ပှၢ်မၠီန့ၣ် လံကံနၤ, န့ၣ်ဒီး အဝဲဘျီယတဲဒ်ဧါ ယတဲအီၤ တမီၢ်သိးနဝၤန့ၣ် လဲၤကိးမၤမတၤလဲၣ် ယတဲအီၤ, အမဲာ်ချံဒီးအဟးဂီၤတပၤ, အခီၣ်နၢအသိး, သးပှၢ်တမီၢ်လံ မတၤကလဲၤဟံးဝဲတဂၤလဲၣ် ယတဲန့ၣ်, အဝဲတဲ နမဲာ်ဟးဂီၤတပၤ ခီၣ်တိၢ်ကလီၤ နဒံၣ်ဘူးတၢ်တိၢ်ကဒဲး တၢ်န့ၣ်, နတၢ်န့ၣ် ပတဲမး ယိယိလၢနမၤအဲၣ်နၤဒိၣ်န့ၣ် အိၣ်ဒီး special နၤ, အအိၣ် special ဒီး အဲၣ်ယၤဒိးဝဲ, အခိၣ်ဖးဒ့သိးဂုၢ်သီန့ၣ်, အဝဲန့ၣ် မုၢ်ဆူၣ်ဒ်ကၠီသးတကဝီလီၤ, ဝၤတၢ်ခါန့ၣ်ဒီး ပှၤနီၢ်လီၢ်ကီၢ်ဒီးလီၢ်ကီၢ်ယဲ ကီၢ်ဆါတကဲဘၣ်နၤဧၢ, လၢနတၢ်ဂဲၤဘၣ် ဒ့ကျိၣ်န့ၣ် တၢ်ဂ့ၢ်တၢ်ကျိၤတဲပၠး ဂီၤမီၣ်တကိးမံၤယၤ, အိၣ်မနုၤလဲၣ်, မနုၤလီၤ ဟဲတုၤလီၤမ့ၢ်ဘူးဘၣ်မးတၢ်ဟူဘၣ်, တၢ်ကလီၤမ့ၢ်ဘၣ်, အဝဲတၢ်လၢယဒၢန့ၢ်ယၤ, တၢ်လၢယၤဒီးထွံၣ်န့ၣ် တပိာ်သးယၤဘၣ်, ဘၣ်ယၤတမုာ်ဘၣ်, နဘုမၤထွံၣ်ဒု, ယဘုအထွံၣ်ဒုန့ၣ်ဒီး ခီမ့ၢ်ယဖိမုၣ်လဲၤဟံးန့ၢ်ဝဲ, ဟံးန့ၢ်ဝံၤဒီး အဟးလၢပှၤဒၢန့ၣ် လဲၤကိးတဘျီဘျီဟးဒီး လဲၤကိးလီၤကၢခါတံၢ်အီၤ, ကၢခါဒီးယမၤလဲၤဘုၣ်လီၤဝဲဆၣ်ဒီးတၢ်ဝဲ ယမါန့ၣ် အဲၣ်ဆၣ်ဖိကီၢ်ဖိဝဲ, မနၤခီလၢယမံန့ၣ် ယမံမီၢ်လၢ အဝဲအဲၣ်ဘၣ်ယၤဒီးထွံၣ် ယၤန့ၣ်မး, အဒ်န့ၣ်, လၢမုၢ်ခံတၢ်နၤယၤ, အခီပညီတမ့ၢ်လၢအဲၣ်ဘၣ်လၢအဂုၤအဂၤမး အနၢမူဝဲယဲန့ၣ်မး, နမံမီၢ်, ယမံမီၢ်လီၤ, ယလၢမုၢ်ခံမုၢ်နၤဖးဖီမုၢ်န့ၣ် တုၤမုၢ်ဃီန့ၣ် အ့ၣ်လိာ်သးဒိၣ်ဘျဲၣ်ဒံး, ယထွဲမုၢ်နၤခီ ယဒၣ်ညါနၢ်ခးထံထံခါ, အ့ၣ် တဲလီၤပြၢပၢ်ဒီး မုၢ်ခံမုၢ်နၤဒီး နမံဒီးနမံအီၤန့ၣ် တဲမးဘၣ် တဲမံမီၢ်ဒီး မံမီၢ်ဝဲကဒီး, အဲၣ်မံမီၢ်နၤလီၤ, ဒီးမံမီၢ်နအဲၣ်ဘၣ်ဝဲန့ၣ်ဒီး, တဲဘၣ်နအဲၣ်ဘၣ်, ယအဲၣ်ဘၣ်နၤဒီး ပျုၢ်ဧါ ပျုၢ်မးနကဘၣ်ထွံၣ်ဒီး, လၢမုၢ်ခံတၢ်နၤအ့ၣ်လိာ်သး ယပူၤကတၢၢ်နၤ, တဲဘၣ်အဲၣ်ဘၣ်နၤဒီးထွံၣ်န့ၣ် လဲၤသ့ၣ်ညါကလီၤ, ထွံၣ်ဒီးဆၣ်ဖိကီၢ်ဖိ, ယတဲတၢ်မံမီၢ်ဝဲဒီး ထွံၣ်န့ၣ် ယကွၢ်တမုာ်ဘၣ်ဒီး, လီၢ်ခိၣ်ကလၤ, အံၤနလဲၤဘုၣ်လီၤဆၣ်န့ၣ် နမ့ၢ်နမူနၤလ့ၣ်နၤန့ၣ် ပကနၣ်ကွၢ်တမုာ်ဘၣ်ဒီး, လၢန့ၣ်နမံမီၢ်, မံမီၢ် တမ့ၢ်လၢအဂုၤအဂၤနီတမံၤလီၤ, အိၣ်ဒၣ်နမူဝဲတၢ်အဲၣ်ဒိၣ်ခွံမး, ယသးတမုာ်ဃီအ့ၣ်လိာ်သးဒီဂီၤဒီး တဲတၢ်ပျီဒီး ပှၤမူအပှဲၤဒီး အဝဲတဲယၤလၢ နလဲၤဝံၤလဲၤဝံၤဟီ သံကွၢ်လၢကျဲတက့ၢ်လဲၣ် ဖုတလၢ်, မ့ၢ်တၢ်တက့ၢ်လဲၣ်, အမ့ၢ်သးဒိၣ်နၤန့ၣ် သးဒိၣ်နၤတဲတုၤလီၤ ယကတဲပျးနၤ, ဒီးယဲဒၣ်န့ၣ် မနၤယဲလီၤန့ၣ်, မနၤယဲလီၤ, မ့ၢ်လၢယခံကးတူဘၣ်မး ယဲဒၣ်န့ၣ် ယတဲတၢ်လိၤ, ယမံမီၢ်လီၤ, ကၠီသ့ၣ်ခံကၠီကျိၣ် ယတမ့ၢ်လၢယခံကးတူဘၣ်, ယဆိကမိၣ်သးအံၤ တဟါညါဒီး ယကးယဖိခွါမးလဲၤမံလီၤ တၢ်လဲၤမံလၢဖးဒံၣ်ခံ တၢ်တကိး, ယဖိမုၣ်မး လဲၤမံလၢနီၢ်ကျိး, တၢ်ယဖိမုၣ်ခါန့ၣ် မံဒၢးတဂၤဖျၢၣ်, လၢယမံဒၢးဖျၢၣ်န့ၣ် တဲဝဲတၢ်လဲၤမံလၢဖးဒံၣ်ခံ, တၢ်ယၤတၢ်ဘၣ်ဒီး, ဟဲက့ၤဒီး လၢယၤယကွၢ်ဝံပှၤတဂၤ, တကူတၢ်သိးတၢ်နီတမံၤဒီး ယတဲအီၤ အဲၣ်ဒိးနတၢ်အံၤ မ့ၢ်နကူၣ်ယၤဃီ, ကူၣ်နၤဘၣ်တဲဝဲ, တၢ်အနံၤအသီလံမး, အိၣ်ထဲနဟးဒိ video လဲၤလဲၤတဲယၤ ဖီၣ်ဟုပှၤတချုးလီၤ, ယတၢ်ဒီးမ့ၢ်ဘၣ်ဖီၣ်ဟုပှၤဟုဒီး, ယဆိကမိၣ်ယကဖီၣ်ဟုဒီး, လၢ ကစၢ်ဒုးဆ့လိာ်သးပိာ်ခွါတဂၤ ယဘ့ၣ်လီၤကွံာ်ဆ့ကူဆ့ကၤယနၤလၢယကျီၢ်န့ၣ်, ယဘ့ၣ်လီၤကွံာ်လ့ၤတကဲလီၤ မ့ၢ်တဲ တဲညီပှဲၤန့ၣ်လီၤနီၤ, ယတၢ်ကဘၣ်ညါလီၤ ယဒီးယကဖီၣ်ဟုအီၤတအဲၣ်ဝဲ, ဂုၤဝဲခံတယၤ, ဂုၤဝဲခံယၤန့ၣ်လီၤ, ဂုၤဝဲလၢယအိၣ်န့ၣ်လီၤ, ယတၢ်ယၤတဘၣ်ဘၣ်ယတီဒီး အဲၣ်ဒိးတၢ်မၤဝဲမၤယၤန့ၣ်, မၤယၤလီၤ, သးလဲၤကဝဲအီၤတဒီၣ်နၤအံၤန့ၣ် တဒီၣ်ကွဲးဝဲ တၢ်တဒီၣ်, အီတဒီၣ်ကွဲး, အတဲယၤတဒီၣ်ကွဲး, တဒီၣ်ဂုာ်ခံတဒီၣ်ဒူအီၤ, တဒီၣ်န့ၣ် တၢ်ဂုာ်ခံဝဲ တသ့ၣ်ညါအီၤ, ဟ့ တဒီၣ်ကွဲး တဒီၣ်ကွဲး နမ့ၢ်တဲဘၣ် ကၠီယါန့ၣ် ကၠီဖီၣ်ဘၣ်လံဒီး, တၢ်အံၤတဂၤတမံၤ, ယသးလၢယလီၤ, အဝဲန့ၣ်ဝံၤန့ၣ်တကးဒံး, ဆိလၢမံလၢဘၣ်, မ့မ့ၢ်တၢ်မံၤမံၤဒီး ပညါပှၢ်တမီၢ်ဘၣ် ကိးဝဲလၢတၢ်ဖုတၢ်ဖံလံဒီး ဆိလၢလၢ မ့မ့ၢ်ထဲတထံၣ်တမီၢ်ဒီး okay လီၤမး, ဆိကမိၣ်သးယမံဘၣ်ဝဲသးန့ၣ်, ပှၤဝဲလဲၣ် ဖုသ့ၣ်နီၣ်ပှၤဖျ့ဖျိဝဲန့ၣ် ကဲပာ်တရူးပံၣ်ချိန့ၣ်, ဝ့ၢ် မၤဒီးလံ ပှၤတဂၤအံၤ, မၤဒီးလံ, မၤဒီးဘျီယတီၢ်မၤညါလီၤ, တဲဝဲဒၣ်တၢ်အံၤ ပှၤကိးဖးလိနသ့ၣ်ညါယၤန့ၣ်ဝဲ, ယနီၢ်သးတဂ့ၤဒံး, ဖးလိ, ပှၤကၤန့ၣ်, အိၣ်တၢ်ရံးဝဲဒ်န့ၣ်, တၢ်ဝဲနီၢ်ဒိၣ်ဒီး, ဝါ, ဘၣ်ဒိယၤဖးကွဲးညါ, ခံကွဲးဝဲန့ၣ်, မ့ၢ်ဝဲခံကွဲး မ့ၢ်တဲလိၤလိၤ မ့မ့ၢ်တဲကးကီဘၣ်နီၤ, နတဲန့ၣ် နတဲယနီၢ်ဒ့ၣ်ထီၣ်ပှၤသးပှၢ်တဲအီၤန့ၣ်, ယၤန့ၣ် အတဲဒၣ်ပှၤကညီလၢ အဲၣ်သးမံနီၤ, အန့ၣ်အဲၣ်သးမံနီၤ, ယၤန့ၣ်အဲၣ်သးမံနီၤ, အန့ၣ်ထီၣ်ပှၤသီ, ထီၣ်ပှၤသီန့ၣ်, ယဘုၣ်ဂၤ ယသးမံနီၤဒီး ယယၢမ့ၢ်အဘံ, အမံၤယါလဲၣ်, အဘံ, အဘံ, အဘံနီၤ, အဘံယယုၢ်လၢပှိၢ်ဂီၢ်မးနီၤ, အဘံ, ယသးမံနီၤခါဒ်န့ၣ်, အဘုၣ်ဂၤတဲလီၤ, အဝဲန့ၣ်မ့မ့ၢ်ဒၣ်မ့ၢ် အမံၤခါယၤလၢဖဲပီၣ်မးမးလီၤ, ယထီၣ်ပှၢ်ဘျီ, ယကဟးက့ၤလၢမူဒီး, ယကဘၣ်ဘံန့ၣ် ဟးက့ၤယအိၣ်လီၤကျၢၤမၤသးညီဒီး, အမံၤနီၤဒီး, တၢ်အမံၤခါလၢယၤမး, အဝဲဒၣ်, တဲမ့ၢ်ဒိၣ်ယနၢ်ဟူဘၣ်, အဝဲယသးမၤလၢပ့ၢ်ပီၣ်ပူၤကဲထီၣ်ဒီး, ကဲထီၣ်လီၤဒီးတချုးထၢၣ်တၢ်, အိၣ်လၢမံၤယီၤဒီး, တၢ်ဘၣ်တကံတၢ်တၢ်, ပာ်ကလီၤဖးပျဲၢ်ခံထံၣ်ဘျီ ဆးဒၣ်ဘၣ်ဆၢယၤ, သီၣ်မံၤယီၤ, အဆိကမိၣ်တၢ်လိာ်ကွဲ, ဆိကမိၣ်လၢယုၢ်သီၣ်မံၤယီၤ, မံၤယီၤဝဲဒၣ်, အနါကၠိဝဲမံၤယီၤဒီး, ဘၣ်ဒီး, အကကွၢ်ကၠိခဲခဲလီၤ, ကွၢ်ကၠိဝဲတၢ်ဟူးပဲာ်ပီ, ပဲာ်ပီလဲၣ်န့ၣ် ဖးပျဲၢ်ယါလၢ စ့မ့ၢ်န့ၣ် ဖးဒ်ကဲဘၣ်ပျးဖးအံၤဒ်, တၢ်ပာ်ဝဲလၢ, ယကွၢ်အီၤအီၤ, မၤကၢ်ဒ်န့ၣ်တဲ, တၢ်မၤကၢ်ဒ်ပှၤ, အဝဲဟးဂီၤတၢ်ဆၢကတီၢ်တဲ, အတၢ်လၢ, နပှၤဒိၣ်ပတဲတၢ်မ့ၢ်တၢ်တီ ပှၤကၢ်ဃၢၤပှၤတဲတဘူၣ်ဘၣ်, ဒီးဝဲဒၣ်ပဟဲတဲတၢ်မ့ၢ်တၢ်တီယၤနီၢ်ကီၢ်ခီန့ၣ်, ကဲတၢ်သူၣ်ထီၣ်တၢ်လီၤနံၤလီၤအ့ဒီး ကၠီၣ်တဲဝဲ เอาความจริงมาพูดเล่น ခံန့ၣ်တၢ်နီၢ်ကီၢ်ဟဲတဲလီၤနံၤက့ၤ, နကးဝဲပှၤလၢတဲဝဲတဘူၣ်ဘၣ်ဒူၣ်န့ၣ် ရၤနီၢ်ပှၤဒံး, ဝဲဒၣ်န့ၣ် ပတရၤပသုဘၣ်ပတဲဘူး, ယတတဲနၤတၢ်မ့ၢ်တၢ်တီတခါ, ယအဲၣ်ဒိးတဲအိၣ်တခါလံမး, ယဆိကမိၣ်တၢ်ဒီး, မနၤယံာ်လီၤ, ဘူးကလံက့လီၤ, မနၤဒီးလံ, တခီမ့ၢ်တချုးလၢယမံမီၢ်လၢမး, တၢ်မံမီၢ်န့ၣ် မ့ၢ်ဒၣ်ထးမဒါလီၤမးနီၤ, လၢဟးလီၤဃီတၢ်နီၢ်ကီၢ်လၢအိၣ်, အဝဲ တၢ်န့ၣ် တၢ်ဖဲအပူၤကွံာ်တနံၤန့ၣ် အဝဲလဲၤလၢမဲာ်တီၢ်န့ၣ်, အဝဲ, အထံၣ်ပှၤနီၢ်ကါယၤသ့နီၤ, ယထံၣ်ယၤဝဲပှၤနီၢ်ကါ, ဝံၤအဂံၢ်မုၢ်ဂံၢ်ယၤယါန့ၣ်သ့န့ၣ်, ဒီးယၤယမံနီၤဒီး, ယကွၢ်သးဂီၤမူ, အတၢ်လိၣ်ဘၣ်ဒီးကအိၣ်သ့န့ၣ်, တၢ်, ပတဘျီဃီ ပမ့ၢ်တဲလိၤဒီး ပဟးဒီးမူဒီးတကီၢ်ဒီး ဟဲက့ၤဘၣ်ဆၢဘၣ်တီၢ်မးန့ၣ်, မ့ၢ်နီၤဒီးမူကၠိမၤတဲ အဝဲပှၤမံမၤယကပၤန့ၣ်, မ့ၢ်နီၤဒီးမူကၠိမၤတဲ, မၤဖီယၤ, မၤန့ၣ်တၢ်ကဲအိၣ်ယါန့ၣ်ယီၤ, ယနီၤတပၢၢ်, တပၢၢ်, ပတၢ်ဒ်လဲၣ်နၤ, ယမၤမတၤဒ်လဲၣ် အဲၣ်ဒိး အဲၣ်ဒိးမတၤဒ်လဲၣ်, ဘၣ်ထိးကးကံယဲၢ်မး ဘၣ်ထီၣ်ကစၢၢ်လီၤကစၢၢ်, တဲနၤယါန့ၣ်, အခီပညီနၤဖံးနၢ်လံ, ဘၣ်တထံၣ်ဒီး အဝံၣ်အအိၣ်ကံယဲၢ်, ယဲၢ်ထံၣ်မးန့ၣ်, ဝဲလၢကဝံၣ်အတလၢယဲၢ်ထံၣ်ထံၣ်မး ယမၤတပ့ၢ်လၢယၤ, မၤတပ့ၢ်လီၤလီၤ နတခွ့လီၤယလီၤ, ဒီးတၢ်, နသ့ၣ်ညါတဲန့ၣ်ဘၣ်န့ၣ်, မ့ၢ်ဘၣ်, တဘၣ်ထီၣ်ကစၢၢ်လီၤ အီ တဲဒၣ်လၢပြးဖးမိၢ်န့ၣ် တၢ်ဂဲၤထီၣ်ယါန့ၣ်က့ၤ, တၢ်ဂဲၤထီၣ်ယါန့ၣ်ဟီ ယနီၢ်သူၣ်နီၢ်သးတ ခိၣ်ဃာ်, ယကွၢ်မနုၤအဂၢၢ်တပၢၢ်ဒီး နတဲပှၤပိာ်မုၣ်ညီန့ၣ် ပတဲတဘၣ်ဘၣ်န့ၣ်, အဝဲနီၢ်ကါကံယဲၢ်ဟးဘၣ်ဒိဆါလၢယၤဟီဒီး တၢ်မ့ၢ်ကါဘၣ်, တၢ်လၢပိာ်မုၣ်န့ၣ် ပှၤတဲဒၣ်အတဲဝဲန့ၣ်, အတဟ့ၣ်ဖျါဘၣ်, အတဟ့ၣ်ဖျါ ပာ်ခူသူၣ်ဝဲ, ပာ်ခူသူၣ်ဝဲ, မ့မ့ၢ်တၢ်န့ၣ် အတဲန့ၣ် အတၢ်ဂဲၤအါန့ၢ်ပှၤဒီး, အဂဲၤအါန့ၢ်ပှၤ တတဲဖျါဘၣ်, တဲဖျါဘၣ်, မ့ၢ်ဂဲၤနၤမုၢ်နၤဒီး အဝဲဒၣ် မ့မ့ၢ်သိးဒ့ဒ့တဲမနဲနၤ, မ့မ့ၢ်ကၠီဒီးတဲမ့ၢ်လံ, အဝဲန့ၣ်မ့ၢ်လံ, မ့ၢ်ဘၣ်, အဝဲအိၣ်နီတမံၤလၢၤဘၣ် ယဲဒၣ် လဲၤအီၣ်ဝံၤ ဟးက့ၤတဲဂၤယဲလီၤဘဲဂၤဒ်, မိၢ်ပၢ်အီၣ်ဒီးဒ်ယဲဒၣ်, လဲၤကျဲဘိဒၣ် ဆဲးထူဆဲးကီးလီၤပှၤယလီၤဘဲကညီဒီး, မ့ၢ်ဘၣ်, မ့ၢ်ဘၣ်, အဝဲဒၣ်ပဟးက့ၤအိၣ်လၢထံလီၤဆူနီၤ, ခိၣ်ဒီနီၤ, အဝဲလၢထးန့ၣ်ခီဒုး ကွံဖးယီၤဖျၢၣ်အီလုၢ်ဘူၣ်ဘၣ်နီၤ, ဒီပုၢ်ဝဲၢ် အဝဲဒၣ်ခံဖျၢၣ် တၢ်တဖျၢၣ်ကိးညါဒံး လၢထးခံဖျၢၣ်ဒီးန့ၣ် ဘၢခိၣ်ဘၢနၢ်လီၤ, အဝဲန့ၣ် ချံတဖၣ်ညါန့ၣ် ညၣ်ဒီးအိၣ်က့ၤနာ်က့ ယူၤဝဲတကဲဘၣ်, အဝဲ ပတဲအဘူးကတုၤတီၤဖျါဒ့လံမ့ၢ်နီၤ, အိၣ်တီၢ်က့ၤ ပပာ်လီၤဝဲ 4 ကံလိန့ၣ်, ဘၣ်ယၤ ကဘၣ် 4 ကံလိ, 5 ကံလိဘၣ်, မ့ၢ်ဘၣ်မ့ၢ်ဘၣ်, ဒီပုၢ်ဒီဝဲၢ်သ့ၣ်နီၤ တနံၤညါခီ တၢ်ကွဲမုာ်ပှၤလၢပကလဲၤအီၣ်မူး လၢပျုပၢခံ လၢဘီၣ်နီၢ်ကျိမဲာ်ညါန့ၣ် အဃိသတးန့ၣ်ဒီး ပလဲၤဝဲပသကိးတၢဂၤ, ယဖိခွါလဲၤက့ၤ, တဲဝဲသးကလဲၤဃ့အဲၣ်မုၣ်ကနီၤ ထံၣ်မုၣ်ကနီၤလီၤဝံၤတဂိၤ မဲာ်ဃာ်က့ၤဝဲန့ၣ် ယမုၣ်ကနီၤတၢ်ဘူၣ်လၢၤဘၣ်, လၢပှၤမုၣ်ကနီၤကစီၣ်နၢမူအသ့ၣ်ပာ်, လၢယဖိခွါအံၤ နကနအဲၣ်ဒိးနဒီန့ၣ် အနီၢ်ဘၣ်အနီၢ်ဃဲၤလဲၣ် တဲအနီၢ်ဃဲၤ, လၢအပၢ်ဒ်သိးလီၤ, တဲန့ၣ်ယၤန့ၣ် ယကးပာ်ယအနီၢ်ဃဲၤ, ပှၤတဲဝဲဒၣ်ပနၢ်မိၢ်ဃဲၤဝံၤအနၢၤအိၣ်မ့ၢ်ဒ်, ဖီလာ်ဘၣ်တကၢၢ်, ပနၢ်မိၢ်ဃဲၤဝံၤအနၢၤဒီးပတဲ, ခိးမိၢ်ဃဲၤ အဝဲဒၣ်အထံဆၢ, ခိးမုၣ်ဃဲၤန့ၣ် အိ နဖိခွါန့ၣ်ကန့ၣ်အီၤ, ကကနၣ်လၢဖံလီၤတၢ်န့ၣ်, ဒီမုၢ်ဒီတကိးနီၤ ပတဲနံၤကီၢ်ကးနီၤ ကဲထီၣ် နီၢ်ကီၢ်န့ၣ် တၢ်တဲတပှၢ်တၢၢ်လီၤမး, နပှၤအါဂၤန့ၣ် တဲတဘူၣ်ဘၣ်, ပှၤတဲလၢတၢ်လီၤခိးလီၤခးတဲတဘူၣ်ဘၣ်, ပှၤလၢတဲတၢ်တဘူၣ်ဘၣ်ဒူၣ်န့ၣ် အတၢ်ဆိကမိၣ်ဒီးအတၢ်ဖံးတၢ်မၤန့ၣ် ခူသူၣ်အါနီၢ်မ့ၢ်ပှၤဒံး, ဃၢနီၢ်မ့ၢ်ပှၤဒံး, စံၣ်နီၢ်မ့ၢ်ပှၤဒံး, ဘၣ်ဆၣ်ပဝဲဒၣ်အံၤ ပဟဲတဲတၢ်စ့စ့လ့လ့လီၤ. ပမၤယါန့ၣ် ပတဲယါန့ၣ် မ့ၢ်ဧါ, ကဘၣ်အိၣ်ဝဲယါန့ၣ် ဖါစဲစဲဖိ ပှၤသ့ၣ်ညါကိးဂၤဒဲး, ပဝဲဒၣ်ဖါစဲစဲလဲၣ်, အဝဲန့ၣ် မ့ၢ်သးဝံၣ်လၢတၢ်သးဝံၣ်ယဲလဲၣ်, နီၢ်ဘၣ်ဖုလၢကဲတၢ်သးဝံၣ်န့ၣ် တၢ်သးဝံၣ်ဒီး ယတနီၣ်လၢၤဘၣ် တၢ်သးဝံၣ်ယုၢ်န့ၣ်, သးဝံၣ်တဘၣ်လၢၤဘၣ်, စဲစဲဖျါဖျါ, ဝံသးစူၤတဲဖျါယၤ, မ့ၢ်ဧါ, ပှၤတနီၣ်လၢၤဘၣ်, မ့ၢ်လၢ ယအဲၣ်ဒိးဒိးသံနၤ ဖျၢၣ်ဒုးနၤဘၣ်မး, ဒိးသံကွံ, ဒိးသံကွံ, အမုၢ်နံၤမးဝဲဒၣ် ဘၣ်ပီၢ်ယၢ်နသးမး, နသးပီၢ်ယၢ်နသး, သ့ၣ်နီၣ်က့ၤပီၢ်ယၢ်နသး, တနီၣ်လၢၤဘၣ် တၢ်သးဝံၣ်ဝဲန့ၣ် အမုာ်မး, ဒုးသ့ၣ်ညါလံ, ပိာ်မုၣ်န့ၣ် ပတဲလိၤလိၤနီၤ ပမါန့ၣ် အသးထီၣ်ပှၤ, တၢ်လၢပှၤပိာ်ခွါမ့ၢ်န့ၣ် အလံၤကျိ အဖံးတၢ်မၤတၢ်တမံၤမံၤလၢပ့ၢ်ပိာ်ပူၤဧါလၢ တၢ်ခဲကျါန့ၣ် မိၣ်သဟးက့ၤတဲဝဲမး, ပိာ်မုၣ်ခီန့ၣ် ကနၣ်တမုာ်ဘၣ်, အဖျါဒ်သိးလၢပတဲ ပာ်လုၢ်ပာ်ပှ့ၤအီၤဘၣ်, တဲတဲခီန့ၣ် တၢ်ဃံတၢ်လၤဒ်န့ၣ်တကလုာ် အတၢ်အကွဲးဒ်န့ၣ်တကလုာ် ပမိၣ်သဟးတဲဖျါန့ၢ်ပမူတကိးနၢ်ဟူယံၤမး, ဒ်သိးလၢကကွၢ်ဒိကွၢ်လိဘၣ်ကသ့က့နီၤ, တၢ်ယုၢ်မံဖဲတကပီၤလီၤ, အဝဲဒၣ်ဒီမိၢ်ဝၤနီၤ, တၢ်အ့ၣ်လိာ်အီၤန့ၣ် ဘၣ်သးတၢ်အ့ၣ်လိာ်ညီကၢ်က့ၤလီၤ, ယလဲၣ်နၤ, တၢ်အ့ၣ်လိာ်မ့ၢ်တအိၣ်န့ၣ်, နဘၣ်သးလၢအ့ၣ်လိာ်သးညီကၢ်က့ၤလီၤ, အခိၣ်တီန့ၣ်မုာ်သံလီၤ, ဘၣ်မၤယလဲၣ်, နလဲၤဘိးကွၢ်သ့ၣ်မုၣ်န့ၣ်, နဘိးကွၢ်သ့ၣ်မုၣ်လၢပိာ်မုၣ်ပှၤအလီၤတံၢ်, အ့ၣ်လိာ်သး, အလီၤတံၢ်, ဝဲနထုးထးလွါတသ့တဝဲ, ယတဲအီၤထးလွါန့ၣ် ပှၤထုးဝဲဒ်အံၤ, လိၤလိၤသးညါပှၢ်န့ၣ်, နဝဲနထုးဒ်အံၤဒ်န့ၣ် အက့ ယထုးဟဲတန့ၢ်ဘၣ်တဲအီၤ, ဒီးဘၣ်ယၤတဲမနၤ နအဲၣ်ဒိးမ့ၢ်လၢတၢ်ကံၣ် တဲမနၤန့ၣ်, တမ့ၢ်ဘၣ် တလီၤသ့ၣ်မုၣ် တဲမနၤ, မ့ၢ်ဒ်သိးလၢ ပ့ၢ်ပိာ်ပူၤဘၣ်, မၤယါယဲကါအံၤတဲအီၤ, ဒီးမၤယါလီၤတဲ မၤမၤကါကါ, အ့ၣ်လိာ်သးလံ, မ့ၢ်တၢ်ဘိးသ့ၣ်မုၣ်တၢ်လဲၤဘိးကွၢ်လၢပိာ်မုၣ်ပှၢ်န့ၣ်, အတတဲသ့ၣ်တကၢၤန့ၣ် တၢ်အ့ၣ်လိာ်ထီၣ်, တၢ်အ့ၣ်လိာ်ကဲထီၣ်, ယခီဖျိဘၣ်လံ, အဝဲန့ၣ် အဲၣ်ဒိးလၢနီၢ်ထီၣ်လၢစဲးကးတဂၤနမၤသး, မ့ၢ်နမၤလၢခံဂၤန့ၣ်, အဝဲထုးဝဲန့ၣ်ကွၢ်ဒၣ် နမၤမၤယါအံၤ အဝဲအစုဟးက့ၤယါန့ၣ်, လၢဘူးသ့ၣ်ကွဲးန့ၣ် အိၣ်ယါန့ၣ်, ဘူးသ့ၣ်ကွဲး, တဲန့ၣ်ဘူးသ့ၣ်ကွဲးဃီန့ၣ်, အါဂၤဒုးသ့ၣ်ညါအါမ့ၢ်ယသ့ၣ်ညါ မ့ၢ်လၢအဝဲယိၤလ့နံၤအိၣ်မး, ဝဲယိၤလ့နံၤ, တၢ်ယိၤလ့နံၤ, တၢ်ယိၤလ့နံၤ, နတဲပျးဒ်ကီးလၢနီၢ်ဝဲနီတဘျီဘၣ်, နီၢ်ဝဲဘၣ်, မ့ၢ်ဝဲလဲၣ်. မ့ၢ်ဝဲ. တၢ်ယိၤလဲန့ၣ်န့ၣ်, တၢ်မ့ၢ်တၢ်ယိၤလဲန့ၣ်ဃီဒုးမၤသး, တၢ်ဘၣ် ပကတဲဒၣ်လဲၣ် နဲဒၣ်လဲၣ်. တၢ်ယိၤလဲန့ၣ်တၢ်ဘၣ်ကဃဲယဲ, ဃဲက့ၤအီၤ, ယိၤလဲန့ၣ်ဒီးဘၣ်မၤယီၤလဲန့ၣ်န့ၣ်တၢ်ဒုးလီၤ. ဒီးတၢ်ယိၤလဲန့ၣ်ဒီးဒၣ်, နဖီၣ်ပၢတၢ်ခီပၤ, အိ နဖီၣ်ယီၤလီၤခီလၢပ့ၤဘၣ်ခိၣ်, နဘၣ်ယီၤတပၤ, နဘၣ်ယီၤ, တၢ်ယိၤလဲန့ၣ်ကဝဲဒၣ်, အဝဲဒၣ်တမျၢ်အီၣ်ကရဲ, အိၣ်ဒံးအီၤ, အဝဲမကီၢ်န့ၣ် တၢ်ယိၤလဲန့ၣ် ပဲလီၤခီတပၤလၢအဝဲပာ်န့ၣ်, အကဘၣ်ညိလီၤလီၤ, မ့မ့ၢ်လၢမိၢ်ဒီဖိဆံးဒ်တပဲၢ်ဘၣ်, ပဲၢ်ဝဲလဲၣ်, ပိာ်ဖးဒၣ်ဝံၤလီၤ, ယီၤပဲလီၤခီလၢပ့ၤဘၣ်ခိၣ်တပၤ, တၢ်ယိၤလဲန့ၣ်, အဝဲနစုခီဘၣ်ဖီၣ်ဝဲကစၢၢ်ဝဲအီၤ, အဝဲန့ၣ်တၢ်ယိၤလဲန့ၣ်, အန့ၣ်ကစၢ်တိၢ်ထီၣ်ကွဲးလီၤ, လၢတမျၢ်အီၣ်ကရဲ, တမျၢ်အီၣ်ကရဲ, တမျၢ်အီၣ်ကရဲ ဆူၣ်မီၤကမျၢ်နီၤ, ဆူၣ်မီၤကမျၢ်ယသ့ၣ်ညါ, လၢတမျၢ်အီၣ်ကရဲန့ၣ်, တမျၢ်အီၣ်ကရဲန့ၣ်, သ့ၣ်ညါဒံးဘၣ်ယဲ, မ့ၢ်ဝဲလဲၣ်ဒီး, ဒီးမ့ၢ်ဝဲ တမျၢ်အီၣ်ကရဲသ့ၣ်ညါဒံးဘၣ်, သ့ၣ်ညါဘၣ်ဒီး, ခါယါဒီး, တမျၢ်ထီၣ်ဘၣ်ဒီးအီၣ်ဘၣ်ကရဲဒီး, ခီပၤန့ၣ် အီၣ်ခါန့ၣ်, ခါယါန့ၣ်ဒီး, အဝဲန့ၣ် တမျၢ်အီၣ်ကရဲ, တမျၢ်အီၣ်ကရဲ, အိၣ်ကွဲးန့ၣ်တၢ်ကွဲး, ထိၣ်လ့ပှၤယိၤကျိၣ် အိ တဲလၢက့ၤဘၣ်လံ. ကတဲထီၣ်မူနီၤ, လၢထိၣ်လၢဝါယိၤကျိၣ်ဖးန့ၣ် ကၠီတဲပျးဝဲ, ကၠီသ့ၣ်က့တဲပျးဝဲတဲနၤ, ဒီးထိၣ်လၢဝါဒီး အအိၣ်မးလၢယိၤမ့ၢ်တၢ်ဖးဖီ, တၢ်ဖးဖီဒီး အစံၣ်လီၤကယိၤကျိၣ်ဒီး, အဘျၢလီၤ, အဘၣ်ဘျၢလီၤမးခိၣ်န့ၣ်, ညါန့ၣ်, အဘၣ်ဘျၢလီၤမးခိၣ်န့ၣ်, ဘျၢလီၤခိၣ်ဝဲ, ထိၣ်လၢယိၤကျိၣ်ယၤ, ဝံၤလီၤ, နဖျၢခီၣ်ယၤပၢ်, နအိၣ်လၢလီၢ်ခံ, အိၣ်မဲာ်ညါဒီး, အိၣ်လၢမဲာ်ညါ, ထုးထီၣ်ခီၣ်ယၤပၢ်, နထုးထီၣ်လၢလီၢ်ခံပၢ်, ဘၣ်ထုးမဲာ်ထီဒီး, ထုးဒ်လဲၣ်န့ၣ်, လဲၣ်ကဲန့ၣ်, ဒိကိၢ်နကိၢ်လၢခိၣ်လၢဒံးဆံးဖးလၢ်န့ၣ် အဝဲ, ပှၤတကသံအဃိဒၣ်, အဝဲအကၠီဒၣ်, လၢ, အဝဲဒၣ်, ပှၤဘျၢၣ်သ့ကွဲမး, ဘျၢၣ်သ့, အဝဲန့ၣ် ထိၣ်လၢဝါယိၤကျိၣ်, သ့ၣ်ညါနီတဘျီဘၣ်, နဘၣ်ဂံၢ်သး, ခိၣ်ဃ့နဘၣ်ဂံၢ်လၢ, လၢတ့လၢပူၤ, လၢတ့လၢပူၤ, အဝဲန့ၣ်ထုးဖီၣ်ဃာ်လံ, ဖီၣ်ဃာ်လံန့ၣ်, ထိၣ်လၢဝါယိၤကျိၣ်, ထိၣ်လၢကျိၣ်, အဝဲန့ၣ်ထိၣ်လီၤကစဲတၢ်န့ၣ်လီၤ, ထိၣ်လၢဝါလၢန့ၣ်, ယိၤကျိၣ်လဲၤလၢ တကဲမးခါဒံး, အဝဲ, ပှၤဘျၢၣ်သ့ကွဲမး, ကဝဲအီၣ်တၢ်န့ၣ်, အပှၤမုၢ်ပှၢ်ဝဲအီၣ်တၢ်န့ၣ်, ကဝဲ, ဒ်သိးတၢ်ကဝဲသ့ဒၣ်သ့ဒၣ်, အဒီးနဘျၢၣ်ကဲဝံၤမ့ၢ်ယၤ, အဝဲန့ၣ်အပူၤသ့ဧါ, နဘျ့ယၤမးန့ၣ်, နဘျ့ယၤလီၤန့ၣ် နက့ၤကဝဲဒၣ်န့ၣ်အပူၤဒ်သိးလီၤ, ကဲလၢခံဃီဒီးတခါန့ၣ်, ဒီးမိၢ်သးနၢ်ဟူယဲ, အခီမ့ၢ်တၢ်လၢသ့န့ၣ်, အဝဲ, နကွၢ်လၢအခံဂၤဒီးအခိၣ်လီၤ, နကွၢ်လၢအခိၣ်ဒီးအခံလီၤမး, ဒီးမ့ၢ်ဒၣ်ယဲ, အခီမ့ၢ်ဒီးဖဲအမုၢ်ဒီးဆၢကတီၢ်နဃၣ်တရံးဘၣ်နခါမး, နပာ်က့ၤ, နခိၣ်သးခံတကျါတၢ်တပၤ, တခါယၤလီၤန့ၣ်, အဲၣ်ဒိးတဲနပာ်လၢ တၢ်နါပှၢ်လိာ်သ့န့ၣ် အဲၣ်ဒိးပာ်လၢအခီၣ်တြါဆူၣ်သ့, နဃၣ်တရံးအီၣ်ပှၤဘျၢၣ်သ့ကွဲး, မ့ၢ်တဲနၤ ပှၤဘျၢၣ်သ့ကွဲးမး, အခီမ့ၢ် နပာ်လီၤအခံတြါဝံၤ နခိၣ်သးခံအီၤသ့, အဝဲဒၣ်နပာ် ခံန့ၣ် လီၤယိၣ်လီၤဘၣ်သု, လီၤဘၣ်ဘၣ် အခီမ့ၢ် အကွဲးလီၤမး, ပှၤဘျၢၣ်သ့ကွဲး တၢ်အဲၣ်ကွဲးမး, နီၢ်ဒီဘၣ်မး တၢ်အဲၣ်န့ၣ် တၢ်လီၤယိၣ်လီၤဘၣ်တအိၣ်ဘၣ်န့ၣ် လီၤတဲန့ၣ်, ယတူၢ်လိာ်သ့မး လၢ ထွံၣ်ဖိလဲၣ်အီၤ မ့ၢ်ကံမး, အိၣ်ဘၣ်ယဲဒၣ်ဝဲတၢ်လီၤ တဲလီၤ, တဲကီၢ်ပှၤကဒိဘၣ် ပှၤကဆိၣ်ဘၣ်, ကဲ ဒီပုၢ်ဝဲၢ်သ့ၣ်နီၤ ပလဲၤအီၣ်ပှၤမူးဖးက့ၤဒီး အဲၣ်ဒိးတဲလီၤနံၤလီၤအဲၣ်ဂ့ၤဒီပုၢ်ဝဲၢ်တၢ်နီၤ, တၢ်ကသူၣ်ထီၣ်တၢ်သွံၣ်ကဖီထံကဖီစဲးကဲနီၤ, ဒီးဒီပုၢ်ဝဲၢ်လၢအအိၣ်လၢကီၢ်ပူၤကီၢ်ချၢမ့ၢ်ဂ့ၤ လၢကီၢ်ကၠီၣ်တဲၣ်မ့ၢ်ဂ့ၤ တၢ်တီၤညါတၢ်ဂၢၢ်, မ့ၢ်လၢကီၢ်ချၢန့ၣ် စနိလီၤသ့ၣ်န့ၣ် နနီၣ်ကါမးတသ့လၢၤဘၣ် ဘၣ်ဘျီန့ၣ်နီၤ, အဝဲန့ၣ် ဒ်သိးလၢတၢ်ကလၢာ်ထီၣ်တၢ်ဆိကမိၣ်ဆိကမးကအိၣ်န့ၣ် ဒ်သိးလၢ ကၠီသ့ၣ်ဃံတဲမ့ၢ်ဂ့ၤ ကၠီကျိၣ်တဲမ့ၢ်ဂ့ၤ ယတဲမ့ၢ်ဂ့ၤန့ၣ် သုကွၢ်လိမ့ၢ်သ့ဒီးက့ၤကွၢ်လိကွၢ်နီၤ, တလၢာ်ဃုာ်ဒီး သရၣ်သမါသ့ၣ် သုကွၢ်လိသ့မး, နဘၣ်ဖျါတဂ့ၤ, ဒ်သိးပဝဲဒၣ်ပတဲတၢ်လၢာ်တၢ်ကၠီ, သုဝဲနဘၣ်ဘၣ်သုသ့နီတပှၤဒီး သုတဲလၢာ် သုတဲကၠီတၢ်ဘၣ် ပသ့ၣ်ညါ OK, ဆၢက့ၤဆၢဝါဒီပုၢ်ဝဲၢ်ကိးဂၤဒဲးနီၤ, ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ, တၢ်ဘျုး.